ဂီၤနံၤဟါလၢအဂ့ၤ, ယပှၤကလုာ်ကညီဖိ, တၢ်သယုၢ်ဘၣ်သုက့ၤနီၤ, တတဲဘၣ်တကိးတၢ်ဒီးသုဖးယံာ်လံ, တဘျုးသီလံမ့ၢ်နီၤ. တၢ်ဆၢဂ့ၤဆၢဝါဘၣ်ယပှၤကလုာ် ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့, ကပူၤဖျဲးဒီးတၢ်တတၢာ်တနါ, တၢ်လၢပပှၤကလုာ် ကွၢ်ဆၢၣ်မဲာ်တသ့တူၢ်တန့ၢ်သ့ၣ်တဖၣ်, ထူဒိၣ်ယွၤဒိၣ်ကမၤပူၤဖျဲးလၢ်ဘၣ်ပပှၤကလုာ်ဒိၣ်ပၢၢ်လၢအဆံးကတၢၢ်, လၢခူလၢဝ့ၢ်မ့ၢ်ဂ့ၤ, လၢစံာ်လၢပျီမ့ၢ်ဂ့ၤ, လၢကစၢၢ်လၢကလိမ့ၢ်ဂ့ၤ, လၢထံဂၤကီၢ်ဂၤမ့ၢ်ဂ့ၤ, လၢထံဆၢကီၢ်ဆၢမ့ၢ်ဂ့ၤန့ၣ် မ့ၢ်ပတၢ်ဆၢမုၢ်လၢ်, ဒီးပတၢ်ဆၢဂ့ၤဆၢဝါဘၣ်ပပှၤကလုာ်အဒိၣ်အါန့ၣ်လီၤ. တနံၤညါအံၤတၢ်လၢယအဲၣ်ဒိးတဲန့ၣ်ဒီး ယမၤတၢ်ယဆိကမိၣ်နီၤ, တၢ်ပၢၢ်ဆၢခါအံၤမ့ၢ်အကတၢၢ်ဝဲကသ့စ့ၢ်ကီးဧါနီၤ, ဒီးပမ့ၢ်က့ၤကွၢ်ဒုး တၢ်ပၢၢ်ဆၢ 76 နံၣ်အံၤန့ၣ် တမ့ၢ်တၢ်ခီလီလၢၤဘၣ်နီၤ. အဃိသတးန့ၣ်ဒီး ပမ့ၢ်ကွၢ်လၢမဲာ်ဒီးကနၣ်လၢနၢ် ဒီးအိၣ်ဒီးတၢ်ဆဲးကျိးဆဲးကျၢတဘျီဘျီဒီး ဟ့ၣ်ပှၤတၢ်သူၣ်လီၤဘှံးသးလီၤတီၤအါမးလီၤနီၤ. အဃိသတးန့ၣ်နီၤ ပပှၤကလုာ်သ့ၣ်ဧၢ, တၢ်လၢပအဲၣ်ဒိးတဲ ဒီးယတၢ်အဲၣ်ဒိးပဲာ်ထံနီၤဖးဟ့ၣ်ခီဟ့ၣ်နီၤ ယတၢ်ထံၣ်တၢ်ကွၢ်တၢ်ကနၣ်အံၤ မ့ၢ်ကမၣ်ဒီးခီဒီး ဝံသးစူၤဘၣ်ယၤဒီးမ့ၢ်တၢ်ဃ့ကညးလီၤ. ဒီးကဲထီၣ်ပှၤကညီန့ၣ်ဒီး ပတၢ်ထံၣ်ဒ်သိးထီဘိပတဲလီၤနီၤ, ပှၤတဂၤတဂၤဒီးတၢ်ထံၣ်တၢ်ဆိကမိၣ်တဒ်သိးဘၣ်. အဃိသတးန့ၣ်ဒီး တနီၤထံၣ်တၢ်ဖုၣ် တနီၤထံၣ်တၢ်ထီ တနီၤဒီး အပဲာ်ထံနီၤဖးတၢ်န့ၣ်ဘၣ်နါတီၢ်အိၣ် တနီၤဒီးတဘၣ်နါတီၢ်အိၣ်. အဃိဒ်လဲၣ်ဂ့ၤဒ်လဲၣ်ဂ့ၤ သးအိၣ်တဲကါအံၤ ပမ့ၢ်က့ၤကွၢ်က့ၤ ပပှၤကလုာ်ခဲအံၤ ဒီး တၢ်ဒုးတၢ်ယၤတတီၤတတီၤန့ၣ်ဒီး သုးမီၤစိရိၤသ့ၣ်တဖၣ်န့ၣ်ဒီး ခးလီၤတၢ်လၢကဘီသူဘီယူၤ ထံဖိကီၢ်ဖိဘၣ်ကီဘၣ်ခဲ ဘၣ်စံၣ်မှံဟးဖျိးဘၣ်သးဝံၤလီၤဒိနီၤ. အဃိသတးန့ၣ်ဒီး မ့ၢ်က့ၤကွၢ်န့ၣ်ဒီး ပမ့ၢ်က့ၤကွၢ်လၢ KIC အတၢ်ပီးတၢ်တဲအဖီခိၣ်မ့ၢ်ဂ့ၤ, ဒီးပမ့ၢ်က့ၤကနၣ်လၢ ပသရၣ်ဒဲနယဲၢ်တဲလီၤတၢ်မ့ၢ်ဂ့ၤ, ဒီးပမ့ၢ်ကနၣ်က့ၤလၢ ခေတ်သစ် Media မ့ၢ်ဂ့ၤ, တၢ်ကစီၣ်တခါတခါန့ၣ်ဒီး ပပှၤကလုာ်ဘၣ်ကီဘၣ်ခဲအါထီၣ်ရူၤလီၤ. ဒီးပမ့ၢ်က့ၤကွၢ်မၤက့ၤဟီဒီး ပခိၣ်ပနၢ်ဟီဒီး ဟဲထံၣ်လိာ်ကီးပှၤဒဲကဝီၤဖိ လၢကက့ၤအိၣ်က့ၤလၢထံလီၢ်ကီၢ်ပူၤ, ကက့ၤဖံးကက့ၤမၤ ကက့ၤဂဲၤဆၢထၢၣ် သူၣ်ထီၣ်က့ၤအဘူၣ်အတီၢ်, ပမ့ၢ်က့ၤကွၢ်ဒီး ထံဖိကီၢ်ဖိလၢအဘၣ်ကီဘၣ်ခဲလၢအိၣ်တ့ၢ် လၢထံလီၢ်ကီၢ်ပူၤတဖၣ်န့ၣ်ဒီး ခိၣ်နၢ်မး မၤစၢၤတဝးဘၣ်, မၤစၢၤတန့ၢ်တလီၤဘၣ်. မ့ၢ်က့ၤဃီၤကဒီးဒဲကဝီၤဖျၢၣ်ပှဲၤန့ၣ်ဒီး ကဲထီၣ်တၢ်ကီတၢ်ခဲဖးဒိၣ်. အဃိသတးန့ၣ်ဒီး ပကဆိကမိၣ်သကိးက့ၤအီၤ ကညီဖိသ့ၣ်ဧၢနီၤ, ပမ့ၢ်ကလုာ်ဒူၣ်ဖးဒိၣ် ဘၣ်မနုၤဃိလၢ ပတၢ်ဂဲၤလိာ်အကတၢၢ်တသ့အကတၢၢ်တသ့ဘၣ်လဲၣ်. မ့ၢ်ပဂဲၤကလံၣ်တသ့ဘၣ် ပတဲလၢဟီၣ်ခိၣ်ဘျ့တခီဧါ, ဒီးပကဆိကမိၣ်သကိးက့ၤအီၤနီၤ. အဃိသတးန့ၣ်ဒီး အဝဲန့ၣ်တၢ်တခါလၢယအဲၣ်ဒိးတဲ, ယအဲၣ်ဒိးတဲဒီးတၢ်တၢတခါန့ၣ်လီၤ. ယမ့ၢ်က့ၤကွၢ်က့ၤခဲအံၤန့ၣ် ပခိၣ်ပနၢ်တနီၤ တမ့ၢ်ကိးဂၤဒဲးဘၣ်နီၤ, မၤအီၣ်မုၢ်ကျိၤဝဲၤကွာ်, အလီၤဂာ်ဒ်လၢမၤအီၣ်မုၢ်ကျိၤဝဲၤကွာ်ဒီး မၤအီၣ်မုၢ်ကျိၤဝဲၤကွာ်ဆၢဒီးမၤ, ဒီးဒုးဆၢဒုး, ဒီးဘၣ်ကီဘၣ်ခဲဆၢဘၣ်ကီဘၣ်ခဲ, နးဆၢနး ဘီၣ်ဆၢဘီၣ်, ပမ့ၢ်ဆိကမိၣ်က့ၤ တၢ်အံၤမ့ၢ်အလီၤဂာ်ဒ်သိးလၢ ပခိၣ်ပနၢ်တနီၤသူန့ၢ်ဝဲဒၣ်ထံဖိကီၢ်ဖိ အတၢ်မၤကဒၢမဲာ်သၣ်ဒီး လီၤဂာ်ဒ်အဂဲၤလိာ်ကွဲထံရူၢ်ကီၢ်သဲးဒီးထံဖိကီၢ်ဖိ, ဒီးလီၤဂာ်လၢ ထံဖိကီၢ်ဖိကွၢ်လၢမဲာ်ဟီဒီး ဖျါဒ်သိးလၢကမၤန့ၢ်ထံမၤန့ၢ်ကီၢ် ကပၢတၢ်ဆၢတၢ်, နမ့ၢ်က့ၤကွၢ်တဘိဟီဒီး နမ့ၢ်က့ၤကွၢ်ထံထံ အတလီၤဂာ်ဒ်ပှၤမၤန့ၢ်ထံမၤန့ၢ်ကီၢ်, လီၤဂာ်ဒ်သိးလီၤလၢပှၤမၤအီၣ်ဟၢဖၢဆးဒီး ပှၤဒီသဒၢဒၣ်ပသး တကၠိဘၣ်တကၠိ တထၢဘၣ်တထၢဒီး ပမ့ၢ်က့ၤကွၢ်ပခိၣ်ပနၢ်တနီၤ တမ့ၢ်ကိးဂၤဒဲးဘၣ် ဟဲပှ့ၤဟံၣ်ပှ့ၤဃီလၢကံၢ်မဲနီၤ လၢမဲဆီနီၤ လၢမုၢ်ယူၤတနီၤ လၢမဲာ်တီၢ်တနီၤ လၢမဲာ်ပးနီၤ လၢမဲာ်သရူးထးတနီၤ တၢ်လီၢ်ကျါန့ၣ် ပလဲၤဟးဘၣ် တဘျုးညါက့ၤ ခိၣ်နၢ်ဟံၣ်ဃီအိၣ်ဒီဒူၣ် သုးမုၢ်သံၣ်ဘိလၢအဒုးတၢ်ယၤတၢ်ဆၢဒီးအထံဖိကီၢ်ဖိဆၢဒီးနၤ ဒီးတၢ်သံန့ၣ်သံ သုးမုၢ်သံၣ်ဘိသံလၢ ပှၤထံဖိကီၢ်ဖိအဖိမုၣ်ဖိခွါသ့ၣ်တဖၣ် ခိၣ်နၢ်ဖိလံၤဖးဒ်ဒီး ဟူထီၣ်တဘျီဃီဒီး မၢဝဲတၢ်ကဲခိၣ်ကဲနၢ်ပၢဆှၢတၢ်ဒီး ဟူထီၣ်ဒီး တၢ်မ့ၢ်တဘၣ်ဂီၢ်ဘျီ စံၣ်အိၣ်လၢပှၤထံပှၤကီၢ်ဒီးဟူထီၣ်ဒီး ပတဲလၢ အတဲလၢထံဖိကီၢ်ဖိ တဲလၢပှၤလၢကီၢ်ချၢတဲတၢ် ဒီးအဝဲသ့ၣ်ဟဲအိၣ်လၢယိၤကီၢ်သွံကီၢ်န့ၣ် တမ့ၢ်ကီၢ်ချၢ အခီဃိၣ်လိာ်ကျိပာ်ဘျီကီၢ်ချၢလီၤဒီး ကီၢ်ဂၤတဘ့ၣ်ဒီး တမ့ၢ်ကီၢ်တဘ့ၣ်ဃီလၢၤဒီး အဃိသတးန့ၣ်ဒီး ထံဖိကီၢ်ဖိဒီး ပှၤယူၤလၢထၢၣ်ကီၢ်ပူၤ သံကီၢ်ပူၤ အိၣ်ကီၢ်ပူၤဒီး မၤနၤအီၤနံၤ ဒီးလဲၤလၢခွဲးက့ၤလၢဟံၣ် ပှၤမ့ၢ်တဲအကန့ၣ် မၤကန့ၣ်, နာ်က့ဒီး ယအဲၣ်ဒိးတဲလၢထံဖိကီၢ်ဖိန့ၣ် သုကမံခ့ဆံးယံာ်လဲၣ်, တၢ်မ့ၢ်တၢ်တီတၢ်တမ့ၢ်တၢ်တီန့ၣ်ဒီး ပဲာ်ထံနီၤဖးက့ၤအီၤ ဆိကမိၣ်က့ၤအီၤမ့ၢ်ဘျဲၣ် ဃံးက့ၤအီၤမ့ၢ်နုၤ, သုမ့ၢ်က့ၤကွၢ်ကလီ တၢ်ဂဲၤထံဂဲၤကီၢ်အံၤန့ၣ် တၢ်နံၣ် 70 ဘျဲၣ်အံၤ တၢ်တလီၤတူာ်လီၤဆီနီတမံၤဘၣ်. အအံၤပတဲလၢ သုဆိကမိၣ်ကီးလၢ သုကျဲ သုပျိဖျိ သုဟးဘၣ်ကီးလၢစၢမုၢ်စၢကၢၢ် ဟးဘၣ်ကီးလၢစၢမုၢ်စၢဘ့ဒ်ဒီး ကွၢ်က့ၤကွၢ် တၢ်ဃ့ၢ်တၢ်ဟး တၢ်လဲၤထီၣ်လဲၤထီဒီး တၢ်ဖှီၣ်တၢ်ယာ်အံၤဒီး ထိၣ်သတြီၤက့ၤအီၤ, ဒီးကၠီၣ်ထီၣ်သုမဲာ်အိးထီၣ်သုနါ, အလီၢ်မ့ၢ်အိၣ်လၢသုဘၣ်ဂဲၤဆၢထၢၣ်ဒီး သုဘၣ်ဂဲၤဆၢထၢၣ်လီၤ. သုမ့ၢ်တဂဲၤဆၢထၢၣ်ဒီး သုမ့ၢ်မၤတၢ်ဒ်အံၤဒီး တၢ်ပၢၢ်ဆၢန့ၣ်ဒီး ပကိးဒၣ်တၢ်ပၢၢ်ဆၢလၢအကတၢၢ်တသ့နီတဘျီဘၣ်. လီၤလၢသုဖိကၠိဒီးသုဖိဘၣ်ဒုး, လီၤလၢသုလံၤကၠိဒီးသုလံၤဘၣ်ဒုး, လီၤလၢသုလၤကၠိဒီးသုလၤဘၣ်ဒုးလၢအတၢ်ကတၢၢ်တအိၣ်ဘၣ်. လဲၤကပာ်ဝဲတဖုတဖုလီၤ. အံၤပမ့ၢ်က့ၤကွၢ်ဒီးပဖုသုးရိၣ်မဲခိၣ်ကျၢၢ် ဖုဘီမ့ၢ်ဂ့ၤ, ပဖုသုးခိၣ်ကျၢၢ်နဒါဘိၣ်မၠးဂ့ၤ, ဖုယီၢ်နံၣ်မ့ၢ်ဂ့ၤ, ဖုကွဲၤထူဝ့မ့ၢ် ပှၤကျါန့ၣ် တမ့ၢ်အဖိသၣ်နီတဂၤလၢၤဘၣ်. ယံာ်ယံာ်ဒီး အခိၣ်လဲၤဒီးအမဲာ်ကွံာ်ကလီၤ, တၢ်ကျါန့ၣ်သံဒီးထီၣ်ကလီၤ အဖိလံၤဒီးအဘူးတံၢ်ညၣ်တံၢ်ဒီး ပၢကလီၤတၢ်ဒ်သိးသိးမၤအီၣ်ကလီၤဟၢဖၢဆး, ဒီးထုးတရံးရးကလီၤထံဖိကီၢ်ဖိလၢ ပတဲလဲၣ် အတကၠီၣ်မဲာ်အီနါသ့ၣ်တဖၣ်ဒီး ပတဲအီၤလဲၤဒီးလဲၤ ပလီအ့ၣ်အီၤအ့ၣ် ပလီဆံးအီၤဆံးသ့ၣ်တဖၣ်န့ၣ်လီၤ. သုမ့ၢ်မၤလီၤကါအံၤဒ်ဒီး ကွၢ်လီၤလၢသုတူၢ်မ့ၢ်ပ့ၤလီၤ. တၢ်မုာ်တၢ်ခုၣ်ဒ်သုဒိးန့ၢ်တသ့ဘၣ်. တၢ်န့ၢ်မးန့ၣ်န့ၢ်မးဒၣ်လၢဒုၣ်ဒါလီၤ. တၢ်တူၢ်ဘၣ်တၢ်န့ၣ်တူၢ်ဘၣ်တၢ်လၢထံဖိကီၢ်ဖိ ပပှၤကလုာ်လၢထံလီၢ်ကီၢ်ပူၤလီၤ. ဒီးခိၣ်နၢ်တနီၤဒ်ဒီးတၢ် မ့ၢ်ဘၣ်သံနာ်က့ဒၣ် အဟံၣ်ဖိဃီဖိအိၣ်ဒီးလၢလီၢ်ခံတၢ်ကီတၢ်ခဲတအိၣ်ဘၣ်. အီၣ်ဟၢဖၢကးကးလီၤ ဒ်သိးလၢပၢ်ဒိၣ်ဆၣ်ဂ့ၤဒိၣ်ထံသးဝံၤဒီး မ့ၢ်သံနာ်က့ဒီး အဖိမါ အိၣ်တ့ၢ်လၢလီၢ်ခံအီၣ်နွံကၠိတလၢာ်ဘၣ်. အဃိသတးဒီး ဆိကမိၣ်ထံက့ၤကအီၤ ကညီဖိသ့ၣ်နီၤ. အဝဲန့ၣ်တၢ်တခါ ယအဲၣ်ဒိးတဲသီတခါန့ၣ် ယအဲၣ်ဒိးတဲအရ့ဒိၣ်ကတၢၢ်လၢထံဖိကီၢ်ဖိန့ၣ်, ထံဖိကီၢ်ဖိဒီးသုးမုၢ်သံၣ်ဘိလၢ အဒုးတၢ်သ့ၣ်တဖၣ်န့ၣ်ဒီး ကွၢ်ထံက့ၤ, မ့ၢ်သုဒုးအဂီၢ်တၢ်အံၤ သုကဒုးအဂီၢ်တၢ်လၢကနံၣ်ထံနံၣ်ကီၢ် သုကပၢတၢ်ပြးတၢ်လီၤတံၢ်လီၤဆဲးဧါ. ပှၤလၢတီခိၣ်ရိၣ်မဲသုဆၢန့ၣ် ကတီခိၣ်ရိၣ်မဲကီသုလၢ အက မၤနံၣ်ထံမၤနံၣ်ကီၢ်ဒီး သုကလၢခံကတၢၢ်ဒီး သုကဒိးန့ၢ်ကီးတၢ်လၤတၢ်ကပီၤလၢသုထံဖိကီၢ်ဖိမ့ၢ်ဂ့ၤ, ဒီးဘၣ်တၢ်သ့ၣ်ညါပာ်ကဲကီးသုလၢဟီၣ်ခိၣ်ဒီဖျၢၣ်လၢသုမ့ၢ်ပှၤတကလုာ်လၢအိၣ်ဒီးထံဒီးကီၢ်, အိၣ်ဒီး သုးမုၢ်သံၣ်ဘိအိၣ်ဒီးပဒိၣ်ပှၢ်က့ၤဧါန့ၣ်, သုဒုးအီၤန့ၣ်ကွၢ်ထံ, ဒ်ပဝဲမ့ၢ်ကမျၢၢ်တဂၤလၢပကွၢ်က့ၤလၢတၢ်အိၣ်သးဆၢကတီၢ်ခဲအံၤန့ၣ် အလီၤဂာ်ဒ်သိးလၢ ပှၤမၤအီၣ်ဟၢဖၢဆးတကၠိဘၣ်တကၠိ တကၠိဘၣ်တကၠိလီၤ. နဟဲတကၠိနဒုး နဟဲခံကၠိနဒုး, နဟဲလီၤလၢနဖိ ဖိဒုးလီၤလၢလံၤဒုးလီၤ. အဃိန့ၣ်ဒီး ပာ်သူၣ်ပာ်သးကိးယီၤနီၤ. အဝဲန့ၣ်မ့ၢ်တၢ်တခါလၢပတဲဘၣ်သုလီၤ. ဒီးသုကနၣ်မ့ၢ်ဘၣ်ဒီးဘၣ်န့ၣ် မ့ၢ်တဘၣ်ဒီးမၤတဘၣ်ယံၤဘၣ်. မ့ၢ်ပဝဲပကွၢ်လၢမဲာ်ဟီဒီး တၢ်လီၤဘၣ်ယိၣ်ဒိၣ်မးလီၤ. အအံၤ အပူၤကွံာ်ပတဲလံ ဒုၣ်ဒါမၤန့ၢ်တၢ်လီၢ်တတီၤတီၤတီၤ ဟဲဆီလီၤသးလၢအပူၤကွံာ်လၢခိၣ်ခိၣ်ထီၣ်ဝံၤအလီၢ်ခံန့ၣ်ဒီး အအံၤခီဖျိလၢ ထံဖိကီၢ်ဖိအဖိမုၣ်ဖိခွါသုးမုၢ်သံၣ်ဘိခိၣ်နၢ်တနီၤ ဂုာ်ကျဲးစၢးဝဲန့ၣ်ဒီး မၤန့ၢ်က့ၤတၢ်လီၢ်တၢ်ကျဲလၢဒုၣ်ဒါဟဲဆ့ၣ်နီၤ. ဘၣ်ဆၣ်နာ်က့ခီဖျိလၢပပှၤကလုာ်န့ၣ် အိၣ်အဒူၣ်အါထၢအါ တဖုဖုအဲၣ်ဒိးနၢၤတၢ် တဖုဖုအဲၣ်ဒိး ဒိၣ်စိအဃိသတးန့ၣ်ဒီး ခဲအံၤလၢတၢ်တဃူတဖိးအဃိန့ၣ် ဒုၣ်ဒါဟံးန့ၢ်က့ၤတၢ်လီၢ်တၢ်ကျဲတတီၤဘၣ်တတီၤ တတီၤဘၣ်တတီၤဖးအါလံ. ပမ့ၢ်ကွၢ်ဒ်သိးလၢအပူၤကွံာ် လဲၤခါတီၢ်မ့ၢ်ဂ့ၤ, မၠးဝတံၤမ့ၢ်ဂ့ၤ, အ့ရှါတပၤန့ၣ်ဒီး သုးသ့ၣ်တဖၣ် သုးပာ်ဖှိၣ်သ့ၣ်တဖၣ် ဟူးဂဲၤတပှၢ်တၢၢ် ဘၣ်သံဘၣ်ပှၢ် လဲၤခါတီၢ်န့ၣ် ပှၤသံပှ့ၤဂၤလဲၣ် ပှၤဘၣ်ဒိပှ့ၤဂၤလဲၣ်, အကတၢၢ်တၢၢ်ဒုၣ်ဒါဟဲက့ၤမၤန့ၢ်က့ၤဃဲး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 , အဃိသတးန့ၣ်ဒီး ခီဖျိမနုၤလဲၣ်, ခီဖျိလၢပမ့ၢ်တဲန့ၣ် တဲလၢ ပတၢ်ဂံၢ်တၢ်ဘါတလဲတပှဲၤဘၣ်, ပတၢ်စုတၢ်ကဝဲၤတလဲတပှဲၤဘၣ်, ပှၤဟဲဟီဒီးပှၤမၤပှၤလၢ ကဘီယူၤခီခီဒီးကျိဖးဒိၣ်တခီဒီး ဒီးပမ့ၢ်က့ၤကွၢ်ဒ်တခါဒီးအမ့ၢ် ပမ့ၢ်က့ၤကွၢ်ဒီးပခိၣ်ပနၢ်ဒီး နမ့ၢ်က့ၤကွၢ်ဒ်သိးလၢသုးက့လွံၢ်ပၤမ့ၢ်သုးက့ယဲၢ် တၢ်လီၢ်တတီၤတီၤ ပှၤမၤထူမၤခဲးမၤလၢာ်မၤလ့အီၣ် ပှၤဆှၢန့ၢ်က့ၤပှၤတၢ်ဂီၤတၢ်ဖီၣ်တကွၢ်လီၤဘီလီၤမုၢ်ဒီး ကနံၣ်ကျိၣ်နံၣ်စ့ဖးအါဖးဂီၤဒီး sorry ကနံၣ်စ့ဖးအါဖးဂီၤဒီး သုးမုၢ်သံၣ်ဘိဒီး တၢ်တကူတလၢဘၣ်ဘျီဒီး ပမၤက့ၤတဘၣ်လၢၤဘၣ်. အဃိသတးန့ၣ်ဒီး ဆိကမိၣ်ဃီမ့ၢ်ထံအီၤ ဝဲဒၣ် ပှၤသးပှၢ်တဲမုၢ်ဂ့ၤကၠီဘီ နၤဒုးဒုးမုၢ်ကၠီဘီသုတချုးဘၣ်. ပအဲၣ်ဘၣ်သုပတဲသုလီၤ သုတနာ်မ့ၢ်ဘၣ်ဒီး ဘၣ်လီၤမ့ၢ်တဘၣ်ဒီး ပမၤတဘၣ်က့ၤဘၣ်. အဃိသတးန့ၣ် အဝဲမ့ၢ်တၢ်တခါ လၢအကတၢၢ်တခါ ယအဲၣ်ဒိးတဲ KTLA သုးမုၢ်သံၣ်ဘိန့ၣ် ယထံၣ်ဘၣ်လၢပှၤကွဲးလီၤအိၣ်ဝဲတခါ, တဲဒၣ် KTLA ခိၣ်နၢ်ဟဲက့ၤမၤသကိးဒီးပှၤတဂၤဒီး ပတပာ်ဖျါန့ၢ်ဒံးသုဘၣ်. နာ်က့ယအဲၣ်ဒိးတဲ KTLA ခိၣ်နၢ်သူၣ်ဒူဒိၣ်ပလၢအဆံးကတၢၢ် အိၣ်လၢသုတၢ်ဃုထၢပူၤလီၤ. ပဝဲဒ်ပကဲထံဖိကီၢ်ဖိလီၤ. ကွၢ်လၢသုတၢ်မုာ်ဘၣ်သုန့ၣ်ဒီး သုမ့ၢ်သုအိၣ်လၢ KTLA သုမ့ၢ်တဆိကမိၣ်လၢတၢ်လီၤတံၢ်လၢပှၤကလုာ်အဂီၢ်လၢကန့ၢ်ထံန့ၢ်ကီၢ်ဘၣ်ဒီး သုကစံၣ်လၢ DKBA န့ၣ်, သုစံၣ်လၢ BGF န့ၣ်, သုစံၣ်လၢ PC န့ၣ်, သုစံၣ်လၢ KNLA မ့ၢ် KNU မ့ၢ် KNDO မ့ၢ် သုစံၣ်န့ၢ်ခဲလၢာ်လီၤ. နာ်က့ဒီးတၢ်လၢအဂ့ၢ်မိၢ်ပှၢ် တၢ်အရ့ဒိၣ်လၢတၢ်လၢတၢ်စံၣ်ထီၣ်စံၣ်လီၤ အရ့ဒိၣ်လၢ ကန့ၢ်ထံန့ၢ်ကီၢ်ဟီဒ်ဒီး တၢ်ခါန့ၣ်အရ့ဒိၣ်. နာ်က့ယအဲၣ်ဒိးတဲ KTLA န့ၣ် အါမ့ၢ်ဂ့ၤ စှၤမ့ၢ်ဂ့ၤန့ၣ်ဒီး သုမ့ၢ်ဆၢထၢၣ်လၢတၢ်မ့ၢ်တၢ်တီန့ၣ်ဒီး လၢခံကတၢၢ်န့ၣ် တၢ်မၤနၢၤန့ၣ် ကအိၣ်ဝဲသပှၢ်ကတၢၢ်လီၤ. ကအိၣ်ဝဲလၢမတၤတဖုလဲၣ်, ကအိၣ်ဝဲလၢပှၤအါတဖုအပှၤစှၤတဖုအန့ၣ်ဟီဒီး ပတကဲဝံဘၣ်. ယအဲၣ်ဒိးက့ၤတဲသုလၢက့ၤကွၢ်လၢလံာ် 1 ကရံၣ်သူး အဆၢဒိၣ် 3 အဆၢဖိ 1 တုၤလၢအကတၢၢ် ဒီတဆၢဒိၣ်န့ၣ် တၢ်မၤသးဒီးပပှၤကလုာ်မုၢ်မဆါတနံၤမၤသးဒ်လဲၣ်. က့ၤကွၢ်လံာ်စီဆှံတဆၢန့ၣ် အန့ၣ်သရၣ်ဒိၣ်တဂၤလၢဝ့ၢ်တကူၣ်န့ၣ် တဲပျးယၤ တချုးလၢတၢ်ဟဲကဲထီၣ်သး မ့ၢ်အီၤလဲၤသ့အနၢ်ဒံးအခါန့ၣ် တၢ်ဝဲန့ၣ်တၢ်ဒုးထံၣ်သးလၢတၢ်ထံၣ်လၢညါခီ ဒီး ပှၤဘီၣ်ထီၣ်နီၢ်တယၢ် ပှၤတဲကညီတၢ်မၤနၢၤတုၤလံ ပှၤဘီၣ်ထီၣ်နီၢ်တယၢ်န့ၣ်ဒီး သးလဲၤကွၢ်န့ၣ် ပှၤသးဝံၣ်လၢကီၢ်လၤဝါကျိာ် ဒီးပှၤစံၣ်တဲၤတဲလီၤလၢကီၢ်လၤဝါကျိာ် ဒီးသးဝဲသးတနၢ်ပၢၢ်ဘၣ်. ဒီးသးတနၢ်ပၢၢ် သးသူကွၢ်လၢသရၣ်ဒိၣ်တဂၤဝဲ ဖးထီၣ်သရၣ်ဒိၣ်တဂၤ ယတိၢ်အမံၤတန့ၢ်ဘၣ်. ဒီး သရၣ်ဒိၣ်အတၢ် translate န့ၢ်သး ဘျီလၢ ကီၢ်လၤဝါကျိာ်ဒီး အတၢ်တဲဒၣ် သးတဲလၢပှၤဘီၣ်ထီၣ်ကီနီၢ်ယၢ်တၢ်သဘျ့ဒီးမ့ၢ် ဒီးပှၤကညီစှၤတဂၤလဲၣ် ပှၤကညီအိၣ်လွံၢ်ဂၤ ဘၣ်ဂၤဘၣ်သးကွၢ် ပှၤကညီအိၣ်ဂၤ 20 30 လီၤဒီး ပှၤတဲဂၤတၢ်သဘျ့မုၢ်နံၤဒီး ပှၤဘီၣ်ထီၣ်နီၢ်ယၢ် ပှၤကညီအိၣ်တက့ၢ်ဒီး ဘီၣ်ထီၣ်လၢဝ့ၢ်တကူၣ်ပူၤဒီး သးကွၢ်အ့ဒီးပှၤကညီ ပှၤစံၣ်တဲၤတဲလီၤလၢကီၢ်လၤဝါကျိာ်လဲၣ်လဲၣ်ဒီး သးတနၢ်ပၢၢ်ဘျီဒီး သးမ့ၢ်ဖး translate န့ၢ်သးဘျီ အတဲတဲဒၣ်က့ၤကွၢ်လၢ 1 ကရံၣ်သူး အဆၢဒိၣ် 3 အဆၢဖိ ဒီတဆၢဒိၣ်န့ၣ် နက့ၤဖးဖဲန့ၣ် နကသ့ၣ်ညါဘၣ်တၢ်လီၤတဲဒၣ်. အဃိသတးန့ၣ်ဒီး အဃိသတးန့ၣ် က့ၤကွၢ်လံာ်စီဆှံဆၢန့ၣ် အဝဲသရၣ်ဒိၣ်တဂၤတဲသးထံၣ် တၢ်ထံၣ်လၢညါခီလၢသး တၢ်မံမီၢ်ပူၤန့ၣ်ဒီး အဝဲတဲပျးကယၤ က့ၤကွၢ်ဖဲ 1 ကရံၣ်သူး အဆၢဒိၣ် 3 အဆၢဖိ 1 တုၤလၢအကတၢၢ် ဒီတဆၢဒိၣ်န့ၣ် နကထံၣ်ဘၣ် တၢ်ကမၤသးဒီးပှၤကညီဒ်လဲၣ်, မ့ၢ်ပှၤကမၤနၢၤတၢ်လၢတၢ်ဆၢကတီၢ်ခဲလၢာ် ပှၤအါပှၤစှၤနီၤ. အဃိယအဲၣ်ဒိးတဲကဲသု အဝဲန့ၣ်သရၣ်ဒိၣ်တဂၤတၢ်တဲပျးယၤ. အဃိသတးန့ၣ်ဒီး ယအဲၣ်ဒိးတဲ KTLA န့ၣ် သးဒ့ဒီတဂ့ၤ, သုအါမ့ၢ်ဂ့ၤ သုစှၤမ့ၢ်ဂ့ၤန့ၣ်ဒီး နီၣ်ဂံၢ်တၢန့ၣ် ပာ်ဒိၣ်ထူပာ်ဒိၣ်ယွၤလၢသုတၢ်အိၣ်မူအိၣ်ဂဲၤပူၤ, ဒီး ပျၢ်သုပှၤကလုာ်အတၢ်ဂံၢ်စၢ်ဘါစၢ်, ပျၢ်သုထံဖိကီၢ်ဖိအတၢ်ဂံၢ်စၢ်ဘါစၢ် ပကဲပှၤကညီန့ၣ်ဒီး ပဂ့ၤတလၢာ်အၢတကၠီနီတဂၤဘၣ်. ဒီးတၢ်ကမၣ် ပှၤတဂၤမၤကမၣ်တၢ်သ့ မၤဂ့ၤတၢ်သ့ ပှၤတဂၤမၤဂ့ၤတၢ်သ့ မၤအၢတၢ်တသ့လီၤ. အဃိန့ၣ်ဒီး အိၣ်ဂၢၢ်ဂၢၢ် အိၣ်ဂၢၢ်ဂၢၢ် ပမ့ၢ်တဲဒ်လဲၣ်ဒ်လဲၣ် ကတီၤဃာ်သုသး, တလိၣ်လၢသု ပမ့ၢ်တဲလၢသုထီၣ်တၢ်လီၢ်တၢ်ကျဲန့ၢ်ဂ့ၤတန့ၢ်ဂ့ၤန့ၣ် တၢ်အရ့တဒိၣ်ဘၣ် အရ့ဒိၣ်လၢသုကဘၣ်ဆၢထၢၣ်လၢ သုပှၤကလုာ် ဒီကလုာ်တၢ်မိၣ်န့ၢ်သးလီအကျဲတခီလီၤ. အဃိသတးန့ၣ်ဒီး တၢ်လၢယအဲၣ်ဒိးတဲတအါတက့ၢ်မ့ၢ်ထဲလီၤ. အမ့ၢ်ကမၣ်ဒီးတၢၢ်ကွံာ်, မ့ၢ်ဘၣ်ဒီးဟံးန့ၢ်, က့ၤကွၢ်လံာ်စီဆှံတဆၢလၢသရၣ်ဒိၣ်တဂၤတဲကယၤန့ၣ်နီၤ, 1 ကရံၣ်သူး အဆၢဒိၣ် 3 အဆၢဖိ 1 ဒီတဆၢဒိၣ်န့ၣ်, ဒီးနကထံၣ်ဘၣ်အဝဲတဲဝဲလၢ လၢသးတၢ်မံမီၢ်ပူၤန့ၣ် တချုးလၢမ့ၢ်အီၤလဲၤသ့အနၢ်န့ၣ် သးထံၣ်ဘၣ်လၢ သးထံၣ်ဘၣ်လၢပှၤမၤဝဲဒၣ် နံၤသဘျ့ ပတဲဒၣ်တၢ်သဘျ့အမုၢ်နံၤဒီး ပှၤဘီၣ်ထီၣ်နီၢ်တယၢ်ဒီး သးထံၣ်ပှၤကညီအိၣ်ဒၣ်စှၤဂၤဖိဒီး ပှၤစံၣ်တဲၤတဲလီၤ ပှၤမၢ လၢတၢ် ပတဲလဲၣ် လၢတၢ်မၤနၢၤ ပမၤဝဲဒၣ်တၢ် မၤလၤကပီၤဝဲတၢ်သဘျ့မုၢ်နံၤဒီး ပမၢဝဲပှၤစံၣ်တဲၤတဲလီၤတၢ်တဂၤဒီး ဟ့ၣ်ဂံၢ်ဘါဒီး ထံဖိကီၢ်ဖိကမျၢၢ်သုးမုၢ်သံၣ်ဘိဒီး သးကွၢ်ပှၤကညီတအါဘၣ်ဒီး တဲထဲကီၢ်လၤဝါကျိာ်လီၤဒီး သးတနၢ်ပၢၢ်ဒီး သးမၢတဲပျးသး လီၤတၢ်တဲပျးသးလံာ်စီဆှံဆၢ ပ interpret န့ၢ်က့ၤသးတဂၤလၢလံာ်စီဆှံဆၢန့ၣ်ဒီး ဒ်သိးယတဲမ့ၢ်ကန့ၣ် 1 ကရံၣ်သူး အဆၢဒိၣ် 3 ဒီးအဆၢဖိ 1 တုၤလၢအကတၢၢ်န့ၣ် ဒီတဆၢဒိၣ်န့ၣ် နကဖးဒီး အကတဲနၤတၢ်မနုၤလဲၣ်နီၤ. တၢ်တဲတအါတစှၤလၢနၣ်ရံၣ်ဝဲအံၤ ကစၢ်ယွၤကဆိၣ်ဂ့ၤက့ၤ ပပှၤကလုာ်ကီၢ်သူလ့ၤဖိဖိခွါဒိၣ်ပှဲၤလၢအဆံးကတၢၢ် ဒီးကစၢ်ယွၤကဆိၣ်ဂ့ၤစ့ၢ်ကီးကီၢ်အမဲရကၤန့ၣ်တက့ၢ်. တၢ်ဘျုး.